ဒီပုၢ်ဝဲၢ်လၢတၢ်အီၣ်ခဲလၢာ်သ့ၣ်သုဧၢ, ယအဲၣ်ဒိးဟဲတဲတနံၤညါအံၤ ဘၣ်ဃးလၢ ပကတဲန့ၣ်မးနီၤ, ပှၤကညီသ့ၣ်တဖၣ်ဒီး အသ့ၣ်နီၣ်မၤလၤကပီၤက့ၤဝဲဒၣ် အဖျီသးအမုၢ်နံၤသ့ၣ်တဖၣ်အဂီၢ်န့ၣ်လီၤ. တၢ်မၤလၤကပီၤ, တၢ်မၤလၤကပီၤ လၢတၢ်န့ၣ်သ့ၣ်နီၣ်မၤလၤကပီၤက့ၤဝဲဒၣ်အဖျီသးအမုၢ်နံၤမုၢ်သီ, ပှၤတနီၤမၤဝဲဒၣ် 1 နံၣ်တဘျီ 1 နံၣ်တဘျီ, တနီၤမၤဝဲဒၣ် 3 နံၣ်တဘျီ, တနီၤမၤဝဲဒၣ် 5 နံၣ်တဘျီ, တမံၤဂ့ၤတမံၤဂ့ၤန့ၣ် အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်တမ့ၢ်ဘၣ်. တၢ်လၢအရ့ဒိၣ်ကတၢၢ်န့ၣ် ဖဲအံၤလံာ်စီဆှံပာ်ဖျါဝဲဒၣ်အသိးလီၤ. ပကကွၢ်ဖဲ လံာ်တၢမိၤၡ့အဆၢဒိၣ် 2 အဆၢဖိ 18 တုၤလီၤလၢ 25 န့ၣ်လီၤ. ပကလဲၤကွၢ်ဖဲန့ၣ်, ဒီးယွၤစံးဝဲဒၣ်, ပှၤကညီအိၣ်တဂၤဃီတဂ့ၤဘၣ်, ယကတ့လီၤန့ၢ်အီၤလၢတၢ်မၤစၢၤလၢအကြၢးဒီးအီၤလီၤ. ပှၤကညီအိၣ်တဂၤန့ၣ်တဂ့ၤဘၣ်, အဃိသတးဒီးကစၢ်ယွၤတ့လီၤန့ၢ်အီၤလၢတၢ်မၤစၢၤလၢအကြၢးဒီး အဝဲန့ၣ်မ့ၢ်တၢ်မၤစၢၤလီၤ. တမ့ၢ်လၢတၢ်နးတၢ်ဖှီၣ်ဘၣ်, တၢ်မၤစၢၤ. ပကကွၢ်က့ၤတၢ်ဂ့ၢ်တခါန့ၣ် တၢ်မၤအသးဒီးပဝဲဒၣ်ဒ်လဲၣ်. ဒီးကစၢ်ယွၤတ့လီၤကယဲၢ်ဆၣ်ဧိၤကီၢ်ဧိၤလၢပှၢ်လၢ်ကျါ, ဒီးကယဲၢ်ထိၣ်ဧိၤလံၣ်ဧိၤလၢတၢ်ဖးဖီ, လၢဟီၣ်ခိၣ်ကိးမံၤဒဲး, ဒီးဒုးဟဲဝဲဆူပှၤကညီအအိၣ် ဒ်သိးအကထံၣ်ဝဲလၢအဝဲဒၣ် ပကတဲမးနီၤ ကယုၢ်အမံၤဒ်လဲၣ်ဒ်လဲၣ်န့ၣ်လီၤ. ဒီးဖဲဒၣ်ပှၤကညီယုၢ်ဝဲ, ယုၢ်ဝဲ, ယုၢ်တၢ်အသးအမံၤန့ၣ် မ့ၢ်အမံၤလီၤ. ဖဲဒၣ်ပှၤကညီယုၢ်တၢ်, ယုၢ်တၢ်သးအမံၤန့ၣ် မ့ၢ်ဒၣ်အမံၤလီၤ. ပကတဲဒ်မးလၢတၢ်ဂ့ၢ်ဝဲအံၤန့ၣ် အိၣ်ဝဲစ့ၢ်ကီးဖဲန့ၣ်, ဒီးပှၤကညီယုၢ်ဝဲ, ယုၢ်ကယဲၢ်ဆၣ်ဧိၤကီၢ်ဧိၤအဒၢဒီးထိၣ်ဧိၤလံၣ်ဧိၤ လၢတၢ်ဖးဖီ, ဒီးကယဲၢ်ဆၣ်ဧိၤကီၢ်ဧိၤ လၢပှၢ်လၢ်ကျါကိးကလုာ်ဒဲးလီၤ. ကိးကလုာ်အမံၤလီၤ. အဝဲန့ၣ်ပှၤကညီယုၢ်ဝဲအမံၤသ့ၣ်တဖၣ်လီၤ. ဒီးပကကွၢ်ဖဲအံၤ မ့မ့ၢ်လၢပှၤကညီအဂီၢ်န့ၣ် တၢ်မၤစၢၤကြၢးဒီးအီၤန့ၣ် တထံၣ်န့ၢ်ဘၣ်ဝဲဘၣ်. ကစၢ်ယွၤထံၣ်ဝဲဒၣ် ကတ့လီၤဝဲဒၣ်ပှၤကညီလၢတၢ်မၤစၢၤအဂီၢ်လီၤ. လၢတၢ်န့ၣ်ကစၢ်ယွၤထံၣ်ဝဲဒၣ် ပှၤအိၣ်တဂၤဃီလီၤ. ကမၤစၢၤလိာ်သးတသ့ဘၣ်. လၢတၢ်န့ၣ်အဃိသတးဒီးန့ၣ် ကစၢ်ယွၤထံၣ်ဝဲဒ်န့ၣ်အဃိသတးဒီး ကစၢ်ယွၤပကတဲတမးလၢ ကတဲာ်ကတီၤဝဲဒၣ်တၢ်တခါန့ၣ်လီၤ. ဒီးကစၢ်ယွၤဒုးလီၤဘၣ်တၢ်မံသပ့ၤလၢပှၤကညီအလိၤ, ပှၤကညီအလိၤ, ပှၤကညီလီၤနီၤ, ကိးဝဲဒၣ်ဖဲန့ၣ်စ့ၢ်ကီးဒီး ပှၤအိၣ်တဂၤလီၤ. ပှၤအိၣ်တဂၤန့ၣ် ကိးဝဲဒၣ်လၢပှၤကညီ, ဒီးပှၤကညီ, ဒီးအဝဲဒၣ်မံသပ့ၤ, ဒီးအဝဲထဲးထီၣ်န့ၢ်ဝဲဒၣ် အဂၢၤဃံတဘ့ၣ်, ဒီးမၤမံထီၣ်က့ၤဝဲလၢအလီၢ်လၢအညၣ်လီၤ. မၤမံထီၣ်က့ၤဝဲ, ကတဲာ်ကတီၤဝဲသ့သ့ဘၣ်ဘၣ်လီၤ. ဒီးတၢ်ဂၢၤဃံလၢအထဲးထီၣ်န့ၣ် ဝဲလၢပိာ်ခွါအလိၤန့ၣ်, ခဲအံၤန့ၣ် ကွဲးကဒီးလၢပိာ်ခွါ, ကိးဒၣ်ပှၤကညီ ဝံၤလီၤန့ၣ် ကိးဒၣ်လၢပိာ်ခွါ, ပကတဲတမး ကစၢ်ယွၤတ့လီၤလၢပိာ်မုၣ် ဒီးဆှၢအီၤဆူပိာ်ခွါအအိၣ်လီၤ. ကစၢ်ယွၤတ့လီၤဝဲဒၣ်လၢပိာ်မုၣ်တဂၤ, ဒီးဆှၢဝဲဆူပိာ်မုၣ်အအိၣ်, ဒီးပိာ်ခွါန့ၣ်စံးဝဲဒၣ်, ခဲကနံၣ်အံၤ အဝဲဒၣ်အံၤ မ့ၢ်ယဃံ လၢယဃံ, မ့ၢ်ဃံလၢယဃံဒီးညၣ်လၢယညၣ်လီၤ. တၢ်ကကိးအီၤလၢပိာ်မုၣ်အဂ့ၢ်ဒ်အံၤ, တဲဒၣ်အဂ့ၢ်ဒ်အံၤ, ဘၣ်တၢ်ထဲးထီၣ်ကွံာ်အီၤလၢပိာ်ခွါအလိၤလီၤ. မၤသးဒ်န့ၣ်ဒီး တၢ်လၢပိာ်ခွါအံၤ ကဟးသဒၣ်အမိၢ်အပၢ်ဒီးကဘျုးအသးဆူပိာ်မုၣ်အအိၣ်, ဒီးတၢ်လၢပှၤခံဂၤန့ၣ် ကကဲထီၣ်တသွံၣ်ဃီတညၣ်ဃီလီၤ. ဒီးပှၤခံဂၤ ပိာ်ခွါဒီးအမါန့ၣ် အိၣ်ဘ့ၣ်စ့ဒီးအမဲာ်တစှၤဘၣ်လီၤ. တၢ်အဝဲအံၤန့ၣ် ပကတဲအီၤဒ်လဲၣ်, တၢ်ဝဲအံၤန့ၣ် ကဲထီၣ်သးဒ်လဲၣ်. ပကတဲဒၣ်ပိာ်မုၣ်ဒီးပိာ်ခွါအမံဃုာ်န့ၣ် အမဲာ်တစှၤဘၣ်, ခီဖျိလၢကဲထီၣ်ဝဲတသွံၣ်ဃီတညၣ်ဃီ, မ့ၢ်ဝဲဒၣ်နီၢ်တဂၤဃီအဃိသတးဒီးန့ၣ်လီၤ. ပှၤကညီသ့ၣ်တဖၣ်လၢ ပကတဲတမံၤလၢတၢ်မၤအသးသ့ၣ်တဖၣ်အံၤန့ၣ် တညီဘၣ်နီၤ. မ့မ့ၢ်လၢပှၤကညီသ့ၣ်တဖၣ်လၢအဖျီသးဝံၤအိၣ်ဃုာ်ဝဲဒၣ်န့ၣ် မ့ၢ်တၢ်လၢကစၢ်ယွၤဒုးဖျံ ဒုးတံၢ်ဒုးဖျီဝဲအဃိသတးဒီးန့ၣ် ကစၢ်ယွၤပာ်ဃုာ်ဝဲအဃိသတးဒီးန့ၣ် အဝဲသ့ၣ်ညါလီၤသးလၢအဝဲအံၤန့ၣ် မ့ၢ်ဒၣ်လၢအမါနီၢ်ကီၢ်န့ၣ် သ့ၣ်ညါဝဲစ့ၢ်ကီးလီၤ. ကိးဝဲဒၣ်လၢပိာ်မုၣ်တၢ်မၤစၢၤလၢအဂီၢ်န့ၣ်လီၤ. ဒီးပကလဲၤလၢခါဆူညါတတီၤလၢ လ့ၤကွဲးဒံးဝဲဖဲလဲၣ်တီၤလဲၣ်န့ၣ် ပကလဲၤကွၢ် ဒိကနၣ်အီၤလီၤတံၢ်လီၤဆဲးလၢ သုတၢ်အိၣ်မူပူၤန့ၣ်တက့ၢ်. ဘၣ်ဃးလၢတၢ်မၤလၤကပီၤက့ၤဝဲဒၣ် ပကတဲမးနီၤ တၢ် ဒီမါဝၤမးနီၤ ဒီမါဝၤ ဘၣ်ဃးလၢတၢ်ဖျီသးအဂ့ၢ်အကျိၤန့ၣ်လီၤ. ပကလဲၤလၢတၢ်သးဝံၣ်တဖၣ်အတၢ်သးဝံၣ်န့ၣ်လီၤ. တၢ်သးဝံၣ်တဖၣ်အတၢ်သးဝံၣ်န့ၣ် ကွဲးပာ်ဝဲဒ်လဲၣ်. အဝဲန့ၣ် တၢ်သးဝံၣ်တဖၣ်တၢ်သးဝံၣ် အဆၢဒိၣ် 8 အဆၢဖိ 6 ဒီး 7 န့ၣ်လီၤ. ကွဲးဝဲဒၣ်ဒ်လဲၣ်. ပာ်ယၤဒ်တၢ်စဲၤဃာ်ပနီၣ်လၢနသးအလိၤအသိး, ဒ်တၢ်စဲၤဃာ်ပနီၣ်လၢနစုဒုၣ်အလိၤအသိးန့ၣ်တက့ၢ်. အဂ့ၢ်ဒ်အံၤ, တၢ်အဲၣ်န့ၣ် ဆူၣ်ဝဲထဲသိးဒီးတၢ်သံ, တၢ်သးကံၢ်န့ၣ် ကီဝဲထဲသိးဒီးပျုၤပူၤလီၤ. အမ့ၢ်လၢ်တဖၣ်န့ၣ် မ့မ့ၢ်အူအီၣ်တၢ်အမ့ၢ်လၢ်, ယွၤအမ့ၢ်လၢ်လီၤ. ထံအါမၤလီၤပ့ၤတၢ်အဲၣ်တသ့ဘၣ်, ဒီးထံကျိမၤလီၤအုးသံအီၤတသ့ဘၣ်. ပှၤမ့ၢ်ဟ့ၣ်အဂံၢ်အစုလီၢ်အခီၣ်ခိၣ်ခဲလၢာ်လၢတၢ်အဲၣ်အဂီၢ်ဒီး, ပှၤတပာ်အီၤလၢတၢ်နီတမံၤဘၣ်. တၢ်လၢတၢ်အဲၣ်န့ၣ် နပှ့ၤအီၤလၢကျိၣ်ဧိၤစ့ဧိၤတန့ၢ်ဘၣ်, နပှ့ၤအီၤလၢထူဧိၤလွဲဧိၤတန့ၢ်ဘၣ်. ဖဲအံၤန့ၣ်တဲဒၣ် ပှၤမ့ၢ်ဟ့ၣ်အဟံၣ်အစုလီၢ်ခီၣ်ခိၣ်ခဲလၢာ်, ဘၣ်ဆၣ်သနာ်က့န့ၣ် တၢ်အဲၣ်န့ၣ် ပှၤတပာ်အီၤတၢ်နီတမံၤဘၣ်. အဝဲန့ၣ်တၢ်အဲၣ်န့ၣ်လီၤ. တၢ်အဲၣ်န့ၣ် အလုၢ်ဒိၣ်ပှ့ၤဒိၣ်ထဲလဲၣ်. ပကတဲတမး စဲးပနီၣ်ဃာ်လၢနသး, တၢ်အဲၣ်န့ၣ် လၢနစုအလိၤ, ဒီးတၢ်အဲၣ်န့ၣ် ဆူၣ်ဝဲထဲသိးဒီးတၢ်သံ, တၢ်လၢတၢ်အဲၣ်တၢ်ကွံန့ၣ် နလဲၤမၤဘံဘူသ့ဘၣ်. အဝဲသ့ၣ်အဲၣ်လိာ်သးတုၤဒၣ်လဲာ်လၢကသံဃုာ်မုာ်ဃုာ်သ့ဝဲလီၤ. လၢတၢ်န့ၣ်အဃိတၢ်ဒီးန့ၣ် အဝဲအံၤန့ၣ် ပကတဲတမး တၢ်သးကံၢ်န့ၣ် ကီဝဲထဲသိးဒီးပျုၤပူၤလီၤ. တၢ်သးကံၢ်န့ၣ် ကီဝဲ, ကီဒိၣ်မး, ထဲသိးဒီးပျုၤပူၤ. လၢတၢ်န့ၣ်အဃိတၢ်ဒီး ပကလဲၤနုာ်လၢပျုၤပူၤန့ၣ် ကီစ့ၢ်ကီးလီၤ. တမံၤဂ့ၤတမံၤဂ့ၤကဲ, တမံၤဂ့ၤတမံၤန့ၣ် တၢ်သးဝံၣ်တဖၣ်အတၢ်သးဝံၣ်ကတိၤတၢ်အံၤန့ၣ် မ့ၢ်တၢ်လၢအဂ့ၢ်အကျိၤဒိၣ်နီၢ်မး. ပှၤကညီသ့ၣ်တဖၣ်လၢအအိၣ်မူလၢဟီၣ်ခိၣ်ချၢ မၤဒၣ်တၢ်လဲၤဒၣ်တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်လၢအဝဲသ့ၣ်တၢ်ဖံးတၢ်မၤ တၢ်လဲၤတၢ်က့ၤသ့ၣ်တဖၣ်ခဲလၢာ်ခဲဆ့လီၤ. အဃိတၢ်ဒီးန့ၣ် တၢ်အဲၣ်တၢ်ကွံန့ၣ် မ့ၢ်တၢ်လၢအရ့ဒိၣ်မးလၢပဝဲနၤယၤသ့ၣ်တဖၣ် ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤန့ၣ်လီၤ. ကဲပကလဲၤခါဆူညါတခါ အဖဲအံၤန့ၣ် တၢ်အဲၣ်ဘၣ်ဃးလၢ တၢ်ကွဲးအသးဒ်လဲၣ်. စီၤပီလူးကွဲးန့ၢ်ပှၤအ့းဖ့းစူးဖိသ့ၣ်တဖၣ်အဂ့ၢ်အကျိၤဒ်အံၤလီၤ. ပာ်လီၤသုသးသကိးသကိးလၢသုဖီလာ်လၢတၢ်ပျံၤခရံာ်အပူၤတက့ၢ်. ပဘၣ်ပာ်လီၤပသးသကိးသကိးလၢ တၢ်ဖီလာ်, ပဘၣ်ပာ်ပသးလၢတၢ်ပျံၤခရံာ်နီၤနီၤ. ဒီးပိာ်မုၣ်သ့ၣ်ဧၢ, ပာ်လီၤသုသးလၢသုဝၤအဖီလာ်ဒ်လၢခရံာ်န့ၣ်အသိးတက့ၢ်. လၢကစၢ်န့ၣ်အသိးတက့ၢ်. ပဘၣ်ပာ်လီၤပသး, ပိာ်မုၣ်သ့ၣ်တဖၣ်န့ၣ် ဘၣ်ပာ်လီၤပသးလၢ ကစၢ်အသိး, လၢအဝၤအဖီလာ်န့ၣ် ဘၣ်ပာ်ဝဲဒၣ်လၢကစၢ်အသိး. အဂ့ၢ်ဒ်အံၤ, ဝၤမ့ၢ်အမါမါအခိၣ်, ဒ်ခရံာ်မ့ၢ်တၢ်အိၣ်ဖှိၣ်အခိၣ်အသိးန့ၣ်လီၤ. ပဝၤန့ၣ် ပဘၣ်ပာ်ကဲအီၤ, ခရံာ်န့ၣ် တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်ဒီးသရၣ်သမါန့ၣ် ဘၣ်ပာ်ကဲအီၤ. လၢတၢ်န့ၣ်အဃိတၢ်ဒီး ဒီးအဝဲဒၣ်န့ၣ် မ့ၢ်ပှၤအုၣ်က့ၤခီၣ်က့ၤပနီၢ်ခိတဂၤလီၤ. ဝၤန့ၣ် ကဘၣ်ကွၢ်ထွဲဝဲအမါလၢ တၢ်ဘၣ်ဒိဘၣ်ထံးခဲလၢာ်ခဲဆ့ ဒီးဘၣ်အံးကွၢ်ထွဲဝဲလီၤ. ဒီးအမါစ့ၢ်ကီးန့ၣ် ဘၣ်ယိးပာ်ကဲအီၤစ့ၢ်ကီးလီၤ. မၤသးဒ်န့ၣ်ဒီး ဒ်တၢ်အိၣ်ဖှိၣ်အိၣ်လၢခရံာ်အဖီလာ်အသိးန့ၣ် မ်မါသ့ၣ်တဖၣ် ပာ်လီၤအသးလၢအဝၤဒၣ်ဝဲအဖီလာ်လၢတၢ်ခဲလၢာ်အပူၤ ဒ်န့ၣ်အသိးတက့ၢ်. ဘၣ်ပာ်လီၤလၢအဝၤအဖီလာ်, ပိာ်မုၣ်သ့ၣ်တဖၣ်စ့ၢ်ကီးန့ၣ်, တၢ်အိၣ်ဖှိၣ်သ့ၣ်တဖၣ်န့ၣ် အိၣ်လၢခရံာ်အဖီလာ်, ဝၤ, ပိာ်မုၣ်သ့ၣ်တဖၣ်န့ၣ် ကဘၣ်အိၣ်လၢဝၤအဖီလာ်န့ၣ်လီၤ. ပိာ်ခွါသ့ၣ်ဧၢ, အဲၣ်သုမါ ဒ်ခရံာ်တၢ်အဲၣ်တၢ်အိၣ်ဖှိၣ်ဒီးဟ့ၣ်လီၤကွံာ်အသးလၢအဂီၢ်, ပိာ်ခွါသ့ၣ်တဖၣ်န့ၣ် ဘၣ်အမါလၢ ဒ်ခရံာ်အဲၣ်တၢ်အိၣ်ဖှိၣ်အသိး ဘၣ်ဟ့ၣ်လီၤသးလၢအမါအဂီၢ်လီၤ. ဒ်သိးကမၤစီဆှံအီၤလၢတၢ်သ့စီလၢထံ, လၢတၢ်အကလုၢ်ကထါအဃိ, ဒ်သိးအကပာ်အီၤလၢအမဲာ်ညါဒၣ်ဝဲ တၢ်အိၣ်ဖှိၣ်အိၣ်ဒီးအလၤကပီၤ, ဒီးအမဲာ်သူမဲာ်ဂီၤမ့ၢ်ဂ့ၤ, အဖံးသွံးမ့ၢ်ဂ့ၤ, ကစီၣ် တၢ်ဒ်န့ၣ်အသိးတဖၣ်မ့ၢ်ဂ့ၤ, တအိၣ်ဘၣ်, မ့ၢ်ဒ်သိးအကကစီကဆှံ, ဒီးတသံသူမိၢ်ကျၢ်ဘၣ်လီၤ. ဒ်န့ၣ်အသိး ပိာ်ခွါသ့ၣ်တဖၣ်ဂ့ၤအဲၣ်အမါဒၣ်ဝဲ, ဒ်အအဲၣ်အနီၢ်ခိဒၣ်ဝဲအသိးန့ၣ်လီၤ. ပှၤလၢအအဲၣ်အမါဒၣ်ဝဲန့ၣ် အဲၣ်အသးဒၣ်ဝဲလီၤ. ပှၤလၢအအဲၣ်အမါန့ၣ် အဲၣ်အသးဒၣ်ဝဲလီၤ. ဂ့ၢ်ဒ်အံၤ, ပှၤလၢအသးဟ့အညၣ်ဒၣ်ဝဲ တအိၣ်ဘၣ်နီတဂၤဘၣ်. ပကနဲဒၣ်ပိာ်ခွါန့ၣ် အဲၣ်အမါလီၤတံၢ်လီၤဆဲးလီၤ. အတသးဟ့အညၣ်ဘၣ်. မ့ၢ်အလုၢ်အီၣ်ဝဲဒီးအံးကွၢ်က့ၤ, အအံးက့ၤကွၢ်က့ၤဝဲ ဒ်ခရံာ်အံးက့ၤကွၢ်က့ၤအတၢ်အိၣ်ဖှိၣ်အသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်အနီၢ်ခိအဂီၤတဖၣ်, ဒီးလၢအညၣ်ဒီးအဃံတဖၣ်လီၤ. မ့ၢ်တၢ်န့ၣ်အဃိဒီး ပိာ်ခွါကဟးသဒၣ်အမိၢ်ဒီးအပၢ်, ဒီးကဘျုးအသးဒီးအမါ, ဒီးအဝဲဒၣ်ခံဂၤန့ၣ် ကကဲထီၣ်တသွံၣ်ဃီတညၣ်ဃီလီၤ. ပှၤခံဂၤန့ၣ် အိၣ်ဒၣ်တသွံၣ်ဃီတညၣ်ဃီလီၤ, တဂၤဃီလီၤ. တၢ်အံၤမ့ၢ်တၢ်ခူသူၣ်ဖးဒိၣ်လီၤ. ဘၣ်ဆၣ်ဒီးယစံးဘၣ်တၢ်န့ၣ် မ့ၢ်လၢခရံာ်ဒီးတၢ်အိၣ်ဖှိၣ်အဂ့ၢ်လီၤ. အဝဲတၢ်တခါအံၤန့ၣ် စီၤပီလူးအဲၣ်ဒိးကတိၤဝဲဒၣ်လၢခရံာ်ဒီးတၢ်အိၣ်ဖှိၣ်အဂ့ၢ်လီၤ. ပကတဲမး ခရံာ်ဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် မ့ၢ်ဒၣ်တသွံၣ်ဃီတညၣ်ဃီလီၤ. အဲၣ်ဒိးတဲဝဲဒၣ်နီၤ ဘၣ်ဆၣ်ဒီးသုဝဲဒၣ်အံၤ ဒ်သုအဲၣ်လီၤသုသးအသိး တဂၤအဲၣ်အမါ တဂၤအဲၣ်အမါဒၣ်ဝဲတက့ၢ်. ဒီးပိာ်မုၣ်န့ၣ် မ်အယူးယီၣ်အဝၤတက့ၢ်. ပကတဲမး တၢ်အိၣ်ဖှိၣ်အိၣ်ဖဲအံၤ, နဘၣ်အဲၣ်စ့ၢ်ကီးတၢ်အိၣ်ဖှိၣ်လီၤ. ပကတဲမးလၢ ပမါန့ၣ် ပဘၣ်အဲၣ်အီၤလီၤတံၢ်လီၤဆဲးလီၤ. လၢတၢ်န့ၣ်အဃိတၢ်ဒီး ပမါပမ့ၢ်တအဲၣ်အီၤဘၣ်န့ၣ် လီၤဂာ်ဒ်သိးဒီး ပကတဲမး ခရံာ်တအဲၣ်ပှၤအသိးလီၤ. လၢတၢ်န့ၣ် ခရံာ်တဘၣ်သးစ့ၢ်ကီးဘၣ်. ဝံၤလီၤန့ၣ် ပိာ်မုၣ်န့ၣ် ကဘၣ်အိၣ်လၢဝၤအဖီလာ်, ကဘၣ်ပာ်ဝဲဒၣ်အဝၤလၢကစၢ်, မ့တမ့ၢ်ဘၣ်ဒီး တၢ်အိၣ်ဖှိၣ်ဖိသ့ၣ်တဖၣ် မ့ၢ်တပာ်ဝဲဒၣ် တပာ်ဝဲခရံာ်လၢအကစၢ်ဘၣ်ဒီး ကဲထီၣ်တၢ်ဒ်န့ၣ်အသိးသ့စ့ၢ်ကီးလီၤ. ကြၢးပပာ်သူၣ်ပာ်သးလၢလံာ်စီဆှံဂၤအံၤ ဖးအီၤမ့ၢ်လီၤတံၢ်လီၤဆဲး, ဒိကနၣ်အီၤလီၤတံၢ်လီၤဆဲး. ပမ့မ့ၢ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပဘၣ်ပာ်ကဲကစၢ်ခရံာ်, ဒီးပဘၣ်ပာ်ပသးလၢခရံာ်အဖီလာ်ကိးဂၤဒဲးဒီး ပကဆီၣ်လီၤသးတဂၤဒီးတဂၤန့ၣ်လီၤ. ပကလဲၤကဒီးလၢခါဆူညါတတီၤန့ၣ် ပကကွၢ်ပၠး ကလီးစဲအဆၢဒိၣ် 2 အဆၢဖိ 6 ဒီး 7 န့ၣ် ပာ်ဖျါဝဲဒၣ်ဒ်လဲၣ်. အဝဲန့ၣ် စီၤပီလူးကွဲးန့ၢ်ပှၤကလီးစဲဖိတဖၣ်န့ၣ်လီၤ. မၤသးဒ်န့ၣ်ဒီးသုဂံၢ်စဲးလီၤ, ဒီးသုဘၣ်တၢ်မၤထီၣ်မၤထီသုလၢအပူၤ, ဒီးသုအိၣ်ဂၢၢ်ဆိးကျၢၤလၢတၢ်နာ်အပူၤ, ဒ်တၢ်သိၣ်လိသုအသိးသတးဒီး, အါထီၣ်လၢတၢ်စံးထီၣ်ပတြၢၤအဘျုးအဖှိၣ်, ဘၣ်ဃးလၢ ပဂံၢ်စဲးလီၤသးလၢခရံာ်အပူၤ, ပဘၣ်တၢ်မၤအါထီၣ် မၤထီၣ်လၢခရံာ်အပူၤ, ဒီးပအိၣ်ဂၢၢ်ဆိးကျၢၤလၢတၢ်နာ်လၢခရံာ်အပူၤအဃိသတးဒီးန့ၣ်, တၢ်သိၣ်လိသီလိအိၣ်သတးဒီးန့ၣ်, ပဘၣ်အါထီၣ်လၢမနုၤလဲၣ်, တၢ်စံးထီၣ်ပတြၢၤ, တၢ်ဘျုးတၢ်ဖှိၣ်, ဒီးလဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒ်သုဒိးန့ၢ်အီၤအသိးန့ၣ်တက့ၢ်. ပဘၣ်လဲၤတၢ်လၢကစၢ်ယ့ၣ်ၡူးခရံာ်အပူၤ, ဒ်ပဒိးန့ၢ်အီၤအသိးန့ၣ်လီၤ. ပအိၣ်မူဒၣ်လၢခရံာ်အဂီၢ်, ပသံလၢခရံာ်အဂီၢ်, ပကတဲတမံၤနီၤ, ပလဲၤတၢ်လၢခရံာ်အဂီၢ်, ခရံာ်မၤစၢၤပှၤ, ခရံာ်ဆိၣ်ဂ့ၤပှၤ, ခရံာ်လဲၤတၢ်ဒီးပှၤ, ကစၢ်ခရံာ်လဲၤတၢ်ဒီးပှၤ ကိးမုၢ်နံၤမုၢ်နၤဒဲး, လၢတၢ်န့ၣ်အဃိသတးဒီးန့ၣ် ပတဘၣ်လိာ် ပကတဲတမံၤ တဲအါတဲစှၤဘၣ်, ပမ့ၢ်ပှၤသ့ၣ်တဖၣ်လၢ အအိၣ်မူလၢခရံာ်အပူၤန့ၣ်လီၤ. ပိာ်မုၣ်သ့ၣ်တဖၣ်စ့ၢ်ကီးန့ၣ် အိၣ်မူလၢအဝၤအပူၤလီၤ. ပိာ်မုၣ်လၢတပာ်ကဲအဝၤဘၣ်န့ၣ် မ့ၢ်လၢတ တဘၣ်ဃးဒီးအဝၤဘၣ်န့ၣ်လီၤ. ပမ့ၢ်တပာ်ကဲခရံာ်ဘၣ်ဒီး ပတဘၣ်ဃးဒီးခရံာ်ဘၣ်န့ၣ်လီၤ. တၢ်အိၣ်ဖှိၣ်ပူၤန့ၣ် မ့ၢ်တအိၣ်လီၤတၢ်ဆီၣ်လီၤသူၣ်ဆီၣ်လီၤသးတဂၤဒီးတဂၤဘၣ်န့ၣ် တၢ်ပာ်ကဲခရံာ်တအိၣ်ဘၣ်န့ၣ်လီၤ. ပမ့ၢ်ပာ်ကဲခရံာ်န့ၣ် ပကဆီၣ်လီၤသးတဂၤဒီးတဂၤန့ၣ်လီၤ. အဝဲအံၤန့ၣ်တၢ်ဖျီသး, တၢ်ဖျီ, ပကတဲမးလၢ ပမၤတၢ်မုာ်လၤသးခုလၢ တၢ်ဖျီသးလၢခရံာ် ဒီးတၢ်ဖျီသးလၢဒီမါဝၤအဂ့ၢ်အကျိၤန့ၣ်လီၤ. ပမ့ၢ်တပာ်နၢ်ပၢၢ်ဘၣ်ဒီး ပက့ၤဖးအီၤလီၤတံၢ်လီၤဆဲး, ယကကွဲးလီၤပာ်လံာ်စီဆှံလၢအဖီလာ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.